နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ် တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ The Reporter အတၢ်ကစီၣ်, အဝဲကွဲးလီၤဝဲဒၣ် တၢ်ကစီၣ်တခါအံၤန့ၣ် ကအိၣ်မံးနံး 20, 21 မံးနံးန့ၣ်လီၤ. တၢ်ကစီၣ်ခိၣ်တီန့ၣ်ဒီး အဝဲကွဲးဝဲဒၣ်ကကအံၤ, တဲဝဲဒၣ်လၢ เปิดภาพ ชเวโก๊กโก๊ หลังรัฐบาลเมียนมาร่วมกับ BGF ปราบปราม 3 วัน จับกุมต่างชาติได้กว่า 900 คน ยึดโทรศัพท์กว่า 20,000 เครื่อง คอมพิวเตอร์เกือบ 3,000 เครื่อง คนจีนหลบหนีออกไปทั้งเมือง အဝဲန့ၣ် မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢပာ်ဖျါထီၣ်ဝဲဒၣ်တၢ်ဂီၤ ဖဲပယီၤသုးဒီး BGF သ့ၣ်တဖၣ်နုာ်လီၤမၤပျီကွံာ်ဝဲ ရွှေကုက္ကိုအဝ့ၢ်, တဲဝဲဒၣ်လၢဖီၣ်န့ၢ်ဝဲဒၣ် ပှၤအဂၤ 900, ဝံၤဘျီန့ၣ်ဒီး ချုးန့ၢ်ဝဲဒၣ် phone န့ၣ် အဖျၢၣ် 2000, computer န့ၣ် ဘူးကတုၤအဖျၢၣ် 3000 တခီ, မ့မ့ၢ်လၢတရူးသ့ၣ်တဖၣ်န့ၣ်ဒုး အါတက့ၢ်လၢအသုဝဲထွဲးထီၣ်ကွံာ်လၢ ရွှေကုက္ကိုအဝ့ၢ်ပူၤလၢာ်လံ, တဲဝဲဒၣ်ဒ်န့ၣ်. တၢ်ကစီၣ်ကွဲးလီၤဝဲဒၣ်ဖဲ 20, 13, 2025, တၢ်ကစီၣ်ကွဲးဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ ဖဲ 20, 13, 2025 န့ၣ်ဒီး The Reporter အဝဲလဲၤနုာ်လီၤပိာ်ဝဲဒၣ် BGF ဒီးပယီၤသုးသ့ၣ်တဖၣ်အခံ လဲၤနုာ်လီၤကွၢ်ဝဲဒၣ် တၢ်သူၣ်ထီၣ်လၢအအိၣ်ဝဲဒၣ်လၢ ရွှေကုက္ကိုအဝ့ၢ်ပူၤသ့ၣ်တဖၣ်န့ၣ် ဖဲအဝဲဒၣ် BGF လၢဘၣ်တၢ်ပၢဆှၢရဲၣ်ကျဲၤ မၤပျီဝဲဒၣ်လၢသုးခိၣ် နဲမီစီၤ ကဲဝဲဒၣ် BGF ပှၤကတိၤတၢ်ပၢ, ဒီးအဝဲဒၣ်ပိာ်လီၤဝဲဒၣ်အသးခံဒီး ပယီၤသုးသ့ၣ်တဖၣ်, ဒ်သိးဒီးပသ့ၣ်ညါန့ၣ် တဲဝဲဒၣ်သုးခိၣ် နဲမီစီၤန့ၣ်ဒီး ပာ်ဖျါထီၣ်ဝဲဒၣ်ဖဲ 17 သီ ဖဲအပူၤကွံာ်န့ၣ် အဝဲကမၤပျီကွံာ်ဝဲဒၣ် ရွှေကုက္ကိုအတၢ်လီၢ် လၢတဘၣ်အိၣ်ဒီးတၢ်လံၣ်အီၣ်လီအီၣ်လၢၤဘၣ်န့ၣ်, အဃိသတးဒီးန့ၣ်ဒီး တဲဝဲဒၣ်အသုဝဲသ့ၣ်တဖၣ်နုာ်လီၤဟးဃိးဟးဖီၣ်ဝဲဒၣ်တၢ်လၢတၢ်သူၣ်ထီၣ်တဖျၢၣ်ဘၣ်တဖျၢၣ်အပူၤ, ဒီးစးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး ပထံၣ်ဘၣ်လၢမုၢ်နၤခီန့ၣ် ပှၤတရူးသ့ၣ်တဖၣ်ထွဲလီၤ. ဖဲ 17 သီမုၢ်နၤခီန့ၣ် 18 သီန့ၣ်ဒီး ပယီၤသုးဒီး BGF နုာ်လီၤဃိတၢ်ဖီၣ်တၢ် မၤတပှၢ်ပှၢ်တဲဝဲဒၣ်, မၤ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 ဝဲဒၣ်န့ၣ်ဒီး ပကတဲတ့ၢ်မးတုၤဝဲဒၣ်လၢတၢ်တနံၤညါအံၤန့ၣ်, ဝံၤဘျီန့ၣ်ဒီး တၢ်ကစီၣ်န့ၣ်ဒီး ထံၣ်ဘၣ်ဝဲဒၣ် လၢတၢ်သူၣ်ထီၣ်အပူၤန့ၣ်ဒီး တၢ်မၤဝဲဒၣ်အသးအမျိုးမျိုးလီၤ. ဝံၤဘျီန့ၣ် ကွဲးကဒီးဝဲဒၣ်တဲဝဲ ဖဲတၢ်မၤခွဲးသိၣ်ခွဲးပျီကွံာ်ဝဲဒၣ် တၢ်ဆၢကတီၢ်သူဝဲဒၣ်သၢသီဝံၤအလီၢ်ခံန့ၣ် တၢ်သူၣ်ထီၣ်အါတၢ်တၢ်တက့ၢ်လၢအအိၣ်ဝဲဒၣ်လၢ ရွှေကုက္ကိုအဝ့ၢ်ပူၤ တဲဝဲဒၣ်ဖဲန့ၣ်န့ၣ်ဒီး ကဲဝဲယၤထၣ်အံၤ အတၢ်လီၢ်တၢ်ကျဲ ဟဲငါဝဲဒၣ်ဝံၤဘျီန့ၣ်ဒီး ဒုးကဲထီၣ်ဝဲဒၣ် call center သ့ၣ်တဖၣ်အတၢ်လီၢ်, ဝံၤဘျီန့ၣ် တဲဝဲဒၣ် ငါဝဲဒၣ်တၢ်လီၢ်တၢ်ကျဲဝံၤဘျီန့ၣ်ဒီး သူၣ်ထီၣ်ဝဲဒၣ်တၢ်သူၣ်ထီၣ်အါအါဂီၢ်ဂီၢ်သ့ၣ်တဖၣ်န့ၣ်, ဒီးလၢအကိပူၤန့ၣ်ဒီး ဒ်သိးဒီးပသ့ၣ်ညါန့ၣ် အိၣ်ဝဲဒၣ်ဒီး supermarket အိၣ်ဝဲဒၣ် condominium အိၣ်ဒီး hotel အိၣ်ဒီးတၢ်အီၣ်အလီၢ်, အိၣ်ဒီး bank အိၣ်ဒီး phone အဆိုင် အိၣ်ဒီး clinic သ့ၣ်တဖၣ်, အဃိသတးဒီးန့ၣ်ဒီး တဲဝဲဒၣ်တၢ်သူၣ်ထီၣ် hotel မ့ၢ်ဂ့ၤ မနုၤမတၤဖဲယဲၢ်ထီၣ်အမံၤသ့ၣ်တဖၣ်န့ၣ်ဒီး ပံးဃာ်ဝဲဒၣ်ပဲတြီလၢာ်ကၠီ ပှၤတအိၣ်နီတဂၤလၢၤဘၣ်. ဝံၤဘျီန့ၣ်ဒီး ပဲတြီသ့ၣ်တဖၣ်န့ၣ်ဒီး ဘၣ်တၢ်လီးဃာ်ဝဲ, ဒီးတၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ဘၣ်တၢ်ပာ်ဃာ်ဝဲဒၣ်လၢတၢ်ကိးပူၤ တဘၣ်တၢ်ကၠီၤဝဲဒၣ်ဘၣ် ကၠီၤတန့ၢ်ကၠီၤတလၢၤဘၣ်. အိၣ်တ့ၢ်ဒီဒူၣ်ဒီထၢဒံး ဒ်သိးဒီး အဝဲပှၤဆါတၢ်အလီၢ်သ့ၣ်တဖၣ်န့ၣ်ဒီး တဲဝဲဒၣ်ဘၣ်တၢ်ပံးဃာ်ဝဲဒၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲတဲဝဲဒၣ်လၢ นอกจากนี้ยังพบของกลางที่ตำรวจและตำรวจทหารเมียนมาและ BGF ทำการยึด တဲဝဲဒၣ်ဖဲန့ၣ်န့ၣ်ဒီး ပထံၣ်ဘၣ်စ့ၢ်ကီးလၢပယီၤသုးသ့ၣ်တဖၣ် ပယီၤပၢၤကီၢ်သ့ၣ်တဖၣ် ဒီး BGF အသုးသ့ၣ်တဖၣ် နုာ်လီၤဟံးန့ၢ်ဃာ်ဝဲ မ့ၢ်ဝဲဒၣ် scammer သ့ၣ်တဖၣ်အတၢ်ပီးတၢ်လီ အိၣ်ဝဲဒၣ်ကလုာ်ကလုာ် ဒီးပှၤလၢအပာ်ဖျါထီၣ်တၢ်န့ၣ်ဒီး သုးခိၣ်နဲမီစီၤ အဝဲတဲဝဲဒၣ်ကကအံၤ တၢ်ပီးတၢ်လီလၢပမၤန့ၢ်တဘျီညါအံၤ ဒ်သိးဒီး computer န့ၣ် ဘူးကတုၤအဖျၢၣ် 3000 တခီ တဲဝဲဒၣ် ဖးန့ၣ်လီၤ. ဝံၤဘျီန့ၣ်ဒီး phone န့ၣ်ဒီး ဘူးကတုၤအဖျၢၣ် 2000 တခီ, phone န့ၣ်ဒီး 2000 န့ၣ် ဆိကမိၣ်တၢ် မ့ၢ်ဝဲဒၣ်လၢကၠီၤဝဲတလၢာ်ဘၣ်, လၢကၠီၤဝဲဒၣ်ချုးန့ၣ်ဒီး ကအိၣ်ဂီၢ်မုၢ်ဂီၢ်ပၤလီၤ. ဒီး phone သ့ၣ်တဖၣ်န့ၣ် ဆိကမိၣ်တၢ် ကသူဝဲဒၣ်လၢဟး phone အီၣ်ဟးလံၣ်အီၣ်လီအီၣ်ပှၤကညီလီၤ. ဒီးဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် ဒ်သိးဒီးယသ့ၣ်ညါန့ၣ်ဒီး အပှ့ၤဂၤ SIM card တဘျီဘျီန့ၣ် အဘ့ၣ်လၢကထိအံၤ ဟး phone ပှၤကညီတကုၢ်လဲၤလဲၤလီၤ. ဝံၤဘျီန့ၣ်ဒီး တဲဝဲဒၣ် ဖဲတၢ်ဃိဝဲဒၣ်တၢ်သူၣ်ထီၣ် ခဲလၢာ်န့ၣ် ကအိၣ်ဝဲဒၣ်ဖျၢၣ် 20 ဃၣ်ဃၣ်တဲဝဲ, ဝံၤဘျီတဲဝဲဒၣ် นายไตและห้องก็ถูกทิ้งเป็นกองขยะ โดยทางรัฐบาลทหารเมียนมาและ BGF ยังเข้าตรวจค้นต่อเนื่อง တဲဝဲဒၣ်လၢ တၢ်သူၣ်ထီၣ်သ့ၣ်တဖၣ်အပူၤန့ၣ်ဒီး ဘၣ်တၢ်ပာ်တ့ၢ်ဃာ်ဝဲဒၣ် တၢ်ကမံၤတၢ်ကမီၤ မ့ၢ်မတၤဒ်လဲၣ်သ့ၣ်ညါဘၣ် ဒီဒူၣ်ဒီထၢလီၤဂာ်ဒ်သိးလၢတၢ်တကူၣ်တၢ်တခါန့ၣ် ဂီၢ်မုၢ်ဂီၢ်ပၤလီၤလၢတၢ်သူၣ်ထီၣ်သ့ၣ်တဖၣ်အပူၤန့ၣ် တမံၤဂ့ၤတလါဂ့ၤဃီန့ၣ် တဲဝဲဒၣ်ပယီၤပဒိၣ်ဒီး BGF န့ၣ် နုာ်လီၤဃိဝဲဒၣ်ဆူမဲာ်ညါ ရုၢ်ရုၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်လၢ ส่วนในเมืองไม่พบคนจีนหรือต่างชาติอยู่ตามอาคารหรือท้องถนนแล้ว တဲဝဲဒၣ်လၢဝ့ၢ်ပူၤန့ၣ် ဒီးတၢ်သူၣ်ထီၣ်သ့ၣ်တဖၣ်အပူၤန့ၣ် ဒီးကျဲမုၢ်ခိၣ်န့ၣ် ခဲခါအံၤန့ၣ်ဒီး တထံၣ်န့ၢ်ဘၣ်ပှၤတရူးသ့ၣ်တဖၣ်အိၣ်ဝဲဒၣ်ဆိးဝဲဒၣ်လၢၤဘၣ်. ပထံၣ်ဘၣ်က့ၤထဲပှၤပယီၤဖိသ့ၣ်တဖၣ်လီၤ. သုဝဲသ့ၣ်တဖၣ်န့ၣ်ဒီးထၢထီၣ်ဝဲဒၣ် အထၢၣ်အမိၢ်ဟးထီၣ်ကွံာ်ဝဲဒၣ်လၢစွ့ၤကိၢ်ကိၤအဝ့ၢ်တဲဝဲ ပှၤသံကွၢ်သံဒိးအသုဝဲသ့ၣ်တဖၣ်န့ၣ်ဒီး အသုဝဲတဲဝဲဒၣ်သးမ့ၢ်ပှၤလၢ အဟဲမၤတၢ်လၢတၢ်သူၣ်ထီၣ်သ့ၣ်တဖၣ်အပူၤ ဒ်သိးဒီး ဆိုင် ပူၤ ဒ်သိးဒီးတၢ်အီၣ်အလီလီၤ. ခီဖျိလၢ ဆိုင် သ့ၣ်တဖၣ်ပံးဃာ်သးဘျီန့ၣ်ဒီး တၢ်မၤတၢ်သ့လၢၤဝဲလဲၣ်တဲဝဲ. အဃိသတးဒီးသုဝဲသ့ၣ်တဖၣ်လဲၤကၠီၤထီၣ်ဝဲဒၣ်အထၢၣ်အမိၢ်ဒီးဟးထီၣ်ကွံာ်ဝဲဒၣ်လၢစွ့ၤကိၢ်ကိၤအဝ့ၢ်ပူၤန့ၣ်လီၤ. တုၤလၢခဲအံၤမးန့ၣ် တဲဝဲဒၣ်ဟးထီၣ်တလၢာ်ဒံးဘၣ် ပထံၣ်ဘၣ်လၢမီၣ်တကါသ့ၣ်တဖၣ် တီထီၣ်ဝဲဒၣ်ပှၤထၢၣ်ပှၤမိၢ်န့ၣ် ဟးထီၣ်ကွံာ်ဝဲဒၣ်လၢစွ့ၤကိၢ်ကိၤ အဟီၣ်ကဝီၤပူၤန့ၣ် ကွ့ၢ်ကွ့ၢ်လီၤ. တကတၢၢ်တကတၢၢ်ဒံးဘၣ်. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်ဖဲတၢ်ဖီၣ်ဝဲဒၣ်ပှၤ ကလုာ်တဘျုးကလုာ်ညါ လၢစွ့ၤကိၢ်ကိၤအပူၤန့ၣ်ဒီး အဝဲ BGF ပှၤကတိၤတၢ်ပၢ သုးခိၣ် နိုင်မောင်ဇော် အဝဲ ပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်ပတၢ်ဟူးတၢ်ဂဲၤစးထီၣ်ဝဲဒၣ် 18 သီ 19 သီန့ၣ် ခဲခါအံၤခီန့ၣ်ဒီး တဲဝဲဒၣ်လၢတနံၤညါအံၤကဒီး ပဖီၣ်အါထီၣ်န့ၢ်ပှၤကညီလၢကယၤ အဃိသတးန့ၣ် တဲဝဲဒၣ်တၢ်ဆၢကတီၢ်ခံသီသၢသီအတီၢ်ပူၤလၢပနုာ်လီၤမၤရှဲမၤပျီကွံာ်ဝဲဒၣ် စွ့ၤကိၢ်ကိၤအတၢ်လီၢ်န့ၣ်ဒီး ပဖီၣ်ချုးဝဲဒၣ်ပှၤအဂၤ 900 လံတဲဝဲ ဝံၤဘျီန့ၣ်ဒီး တဲဝဲ ถูกส่งตัวไปดำเนินคดีและสอบสวนโดย ตม.พม่า ก่อนประสานประเทศไทยผลักดันกลับไปประเทศต้นทาง တဲဝဲဒၣ်ပှၤသ့ၣ်တဖၣ်အံၤန့ၣ်ဒီး လၢကတၢၢ်န့ၣ် တဲက့ၤဝဲဒၣ် ပကဆှၢဝဲဒၣ်ဆူပယီၤအ ตม. ပယီၤအ ตม. ပှၤလၢအသမံသမိးတၢ်ခီထီၣ်ကီလီၤထံကီၢ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီး ပမၤနီၣ်မၤဃါဃာ် ပှၤသ့ၣ်တဖၣ်အဂ့ၢ်ကျိၤမနုၤမတၤမ့ၢ်လၢာ်မ့ၢ်ကၠီဘျီန့ၣ်ဒီး တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ပကဆဲးကျိးဒီး အသုဝဲအထံကီၢ် တဘ့ၣ်ဘၣ်တဘ့ၣ်လၢအသုဝဲသ့ၣ်တဖၣ်ဟဲ ဝံၤဘျီန့ၣ်ဒီး ပဆဲးကျိးမနုၤမတၤမ့ၢ်န့ၢ်ဘျီန့ၣ် ပကဆှၢက့ၤအီၤ နုာ်ဃီၤကဒါက့ၤလၢယိၤကီၢ် ပကဆဲးကျိးဆိဒီးယိၤမး လၢပကပျၢ်က့ၤပှၤကညီသ့ၣ်တဖၣ်အံၤ ဝံၤဘျီန့ၣ်ဒီး အပဒိၣ်ပပှၢ် အထံအကီၢ်အပဒိၣ်ကဟဲအိၣ်ခိးဖဲဝ့ၢ်မဲၢ်ဆီးဒ်သိးဒီး ကက့ၤကိးကဒါက့ၤဝဲ အပှၤထံဖိကီၢ်ဖိသ့ၣ်တဖၣ်အံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးပနုာ်လီၤကွၢ်ကွၢ်လၢတၢ်ဂီၤန့ၣ်ဒီး အဝဲ post လီၤဃာ်ဝဲဒၣ် phone န့ၣ်ဒုး အိၣ်ဂီၢ်မုၢ်ဂီၢ်ပၤစ့ၢ်ကီး ဒီဒူၣ်ညါတၢ်တဲဝဲဒၣ်အဖျၢၣ် 2000 ဃၣ်ဃၣ်ညါဒီး ဝံၤဘျီန့ၣ်ဒီး တၢ်သူၣ်ထီၣ်သ့ၣ်တဖၣ်န့ၣ် မ့ၢ်တၢ်လၢသ့ၣ်ညါ ကယၢ်ပာ်ကလၤကွဲးလီၤဃာ်ဒၣ်တရူးကီး တၢ်ဒ်သိးလၢတရူးဝ့ၢ်န့ၣ်လဲၣ် မ့ၢ်တၢ်ကူၣ် မ့ၢ်တၢ်ကၤ မ့ၢ်တၢ်တမှံၤတၢ်တမူ သ့ၣ်ညါဘၣ်ကယၢ်ပာ်ကလၤ ဝံၤဘျီန့ၣ်ဒီး office သ့ၣ်တဖၣ်န့ၣ် ဘၣ်တၢ် lock ဃာ်ဝဲဒၣ်ဒီးသိးခွဲး phone ဘၣ်ဖျၢၣ်ဖျၢၣ်န့ၣ်ဒီး အမဲာ်သၣ်အိးတဃာ်ဒံး တၢ်မတၤကဲ phone လၢအကဲ iPhone မး လီၤဂာ်ဘၣ်ယၤ iPhone သ့ၣ်တဖၣ် တမ့ၢ် iPhone အ model လၢအသီဘၣ်နီၤ အိၣ်ဒၣ် iPhone လၢ အလီၢ်လံၤလၢပှၤဆှၢအီၣ်သၢအီၣ်သ့ဒံးကန့ၣ်မး ဒီးကသူဝဲဒၣ်လၢဟးလံအီၣ်လီအီၣ်တၢ်အဂီၢ်လီၤ ယဆိကမိၣ်သး တမၤဝဲဒၣ်လၢဂ့ၤဂ့ၤဝါဝါထဲန့ၣ်တၢ်ဘၣ် လံအီၣ်ပှၤကညီမ့ၢ်သ့န့ၣ်ဘၣ်လံ ကန့ၣ်မး ဝံၤဘျီန့ၣ်ဒီး ကလီၤ တၢ်ဂီၤအိၣ်ဒီးဒူၣ်ညါ post လီၤဃာ်ဝဲဒၣ်နီၤ ကဲဝဲဒ်သိးလၢတၢ်တဃာ်န့ၣ်တန့ၣ် ကဲဝဲဒၣ်ဒ်သိးလၢတၢ်တဃာ် အ SIM card မးအိၣ်ဒီဒူၣ်န့ၣ်ဒီး SIM card မတၤဒ်လဲၣ်အံၤ အဟဲလၢမတၤဒုအကီၢ်လဲၣ် အကွဲးလီၤဝဲဒၣ်မံၤလၢ Boom ဝံၤဘျီမတၤဒုလီၤတၢ်တခါအံၤ P U Pupil မတၤဒုလဲၣ်နီၤ SIM card ဒုလီၤ ယဘၣ်ထံၣ်ဘၣ်နီၤခဲနီၤခီလဲၣ်နၤ အဟဲလၢမတၤဒုအကီၢ်လဲၣ် တလီၤဂာ် တမ့ၢ်ယိၤတၢ်ဘၣ် SIM card ဒုလဲၤဃုန့ၢ်ဝဲဖဲလဲၣ် အိၣ်တ့ၢ်လၢဝဲလဲၣ်ပှၤတဂၤ အကိးပူၤန့ၣ် ပှၤဟံးလၢာ်လံဒီး SIM card တအိၣ်တ့ၢ်လၢၤဘၣ် အိၣ်ဒၣ်တၢ်လၢ အဝဲပှၤဘီးန့ၢ်ဝဲအကိးပူၤလၢာ်လံမး အိၣ်တ့ၢ်က့ၤလၢအကးဒီး အဝဲအကုဖိလၢတၢ်ချၢန့ၣ်လီၤ သ့ၣ်တဖၣ်န့ၣ်လီၤ. မ့ၢ်လၢမိၢ်လံၤမိၢ်ပှၢ်ဒီးထွဲးလၢာ်လံ SIM card အိၣ်လၢ phone ပူၤလၢာ်လံဘၣ်ဒီး အဝဲန့ၣ်ဒုး သ့ၣ်ညါလၢၤဘၣ်, တယါပာ်န့ၣ်ဝံၤလီၤ. တၢ်သူၣ်ထီၣ်သ့ၣ်တဖၣ်လီၤပျဲၢ်လီၤဟိ လၢကျါကလာ်န့ၣ်လီၤ. ကဲကွၢ်က့ၤ အိၣ်ဒီး 7-Eleven ယမ့ၢ် seven မတၤလဲၣ် တပာ်လၢ seven အဂီၢ်ဒီး ကွဲးလီၤဝဲဒၣ်ပယီၤကျိာ်ဒီး အ logo အဝဲ အလွဲန့ၣ် ဒ်သိးလၢ seven မး အိၣ်ဝဲဒၣ်အဂီၤအ green ဒီးအဝါ မ့ၢ်လၢ အလံာ်မဲာ်ဖျၢၣ် seven ဒုးတအိၣ်ဘၣ်. တၢ်ဖိတၢ်လံၤဒုးအိၣ်တ့ၢ်တနီၤဒံးနၤလၢ seven အပူၤ ဒ်သိးလၢထံအီ ဒ်သိးလၢတူၢ်ပှၤစူၢ်ချံၣ်ဂၤတၢ်မနုၤမတၤသ့ၣ်တဖၣ်အိၣ်တ့ၢ်ဒံး. မ့မ့ၢ်လၢအဝဲ office အပူၤန့ၣ် ဒုးမ့ၢ်ကွဲးလီၤမတၤဒုးကျိာ်လၢသ့ၣ်ညါဘၣ်တရူးကျိာ်နီၤ အိၣ်ဒီးခးဆံၣ်နီၤ မနုၤမတၤသ့ၣ်တဖၣ်အိၣ်ဒီး ဒီဒူၣ်ဒီထၢဒံး နမ့ၢ်ဟံးန့ၢ်နက့ၤသူသ့ဒီဒူၣ်ဒံးနီၤ အိၣ်ဒီးခိးအိၣ်ဒီးခး မနုၤမတၤ ပှဲၤပှဲၤဒံးဒၣ်တၢ်လီၤ. ဒီဒူၣ်ဒီထၢ ခိးကွၢ်ပျံၤဝဲတၢ်ဂီၤဒံး တဲက့ၤလၢအဂ့ၢ်ကျိၤတဘၣ်လၢၤဘၣ်တၢ်တခါအံၤ. အဝဲန့ၣ်ဒီးမ့ၢ်ဝဲဒၣ် The Reporter အဝဲပာ်ဖျါထီၣ်ဃာ်ဝဲဒၣ် တၢ်ဂီၤဒီးတၢ်ကစီၣ်အဂ့ၢ်အကျိၤန့ၣ်လီၤ. အဝဲန့ၣ်ယဆၢမတၤမ့ၢ်ဝဲဒၣ်တၢ်ကစီၣ်ပာ်ဖှိၣ်က့ၤဝဲဒၣ်လီၤ. လၢတၢ် 3 သီ 4 သီအတီၢ်ပူၤအံၤန့ၣ်ဒီး လၢ BGF နုာ်လီၤဖီၣ်ဘျ့ဘျ့ဝဲဒၣ် ပှၤသ့ၣ်တဖၣ်န့ၣ် အတၢ်ကစီၣ်ပာ်ဖှိၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.